ကဲ အဝဲန့ၣ် ဂီၤနံၤဟါလၢအဂ့ၤနီၤ, တဟါညါယတဲ အိၣ်တိၢ်ခံတိၢ်လီၤ. ယတဲသ့ၣ်တဖၣ်တမ့ၢ်လၢ တၢ်ဂ့ၢ်တၢ်ကျိၤလၢ အသီတမ့ၢ်စ့ၢ်ကီးဘၣ်, မ့ၢ်တၢ်လၢအလီၢ်လံၤလီၤ. မ့ၢ်တၢ်လၢအလီၢ်လံၤနာ်က့ ယက့ၤဆိကမိၣ်န့ၣ်မၤသး ဝဲလီၤတဲာ်ယံၤ ယမ့ၢ်နီၤ, ဘၣ်မနုၤလဲၣ်န့ၣ် အဝဲ ယကပျးသုဝဲ Facebook တခါအံၤ, ယတပျးလၢ phone ဘၣ်, ယကပျးယဲလီၤ, ဝဲကၠီသ့နီၤ, ကၠီသ့, အဝဲန့ၣ် ယဝဲပကွဲးလၢ doctor အစုလီၢ်လီၤနီၤ, အဝဲကၠီသ့, နာ်က့မ့ၢ်လၢ ကွဲးလၢဖျါလၢ Facebook န့ၣ် အကွဲးဝဲဒၣ် K Y A W ကၠီ T H E I အန့ၣ်သ့ယဲၢ်မးနီၤ, အဝဲန့ၣ် ကၠီသ့နီၤ, နာ်က့ အဝဲ comment တၢ်လၢယတဲန့ၣ် Facebook မံၤအီၤကၠီသ့, အဝဲပာ်ဖျါထီၣ်အမံၤသၣ်တဘူၣ်ဘၣ်, အပာ်ဖျါထီၣ်အဂီၤတဘူၣ်ဘၣ်, ဒ်သိးမိၢ်သၣ်တၢဘၣ်, မ့ၢ်မိၢ်သၣ်တၢဒီး လၢသုသ့ၣ်ညါသၢလီၤနီၤ, တဲတၢ်န့ၣ် ဘၣ်မနုၤကမၣ်ဂ့ၤမ့ၢ်ပာ်ဖျါလီၤ, မ့ၢ်ကမၣ်န့ၣ် ပှၤတဲတအၢၣ်လီၤလီၤ, မ့ၢ်ဘၣ်ဒီး ပှၤဆဲးဃာ်သးဒီး မိၢ်သၣ်တၢတူၢ်လိာ်ဘၣ်, နတၢ်အဲၣ်ဒိးတဲန့ၣ် ကၠီသ့န့ၣ် သုဆီၣ်လီၤဝဲ အ Facebook န့ၣ် အဝဲအိၣ်ဝဲ မုၢ်ကွဲးဒၢဖျၢၣ်နီၤ, အဖျါယဲၢ်ဒၣ်ဒၣ်, မံကွဲး ပကိးလၢမံကွဲးလၢပသဝီန့ၣ် မ့ၣ်အူဒၢ, မ့ၣ်အူဒၢလၢပှၤတူၢ်လၢဒၣ်စံၤသ့ၣ်အဂီၢ်မး လၢလုၢ်လီၤတူၢ်လၢဒၣ်ယနါစံၤသ့ၣ်, လီၤဒီးကဲကနးက့န့ၣ်မးနီၤ, ကၠီသ့န့ၣ် အဝဲန့ၣ် ဘၣ်မနုၤလၢယအဲၣ်ဒိးတဲလၢပှၤတဂၤအံၤမံၤသၣ်လၢ ဟီၣ်ခိၣ်ဒီဖျၢၣ်ကသ့ၣ်ညါလၢအဂီၢ်လဲၣ်န့ၣ် ယက့ၤကွဲးလီၤဒီး ယကွဲးလီၤတၢ်ဂ့ၢ်ခိၣ်တၢလၢယအဲၣ်ဒိးတဲန့ၣ်နီၤ, အဝဲန့ၣ် မ့ၢ်ယကတဲကၠီသ့ Facebook လၢအဝဲကွဲးလီၤလံာ်, အဃိ အဝဲဘၣ်ဃးလၢအဝဲန့ၣ် ယကတဲအီၤဒီး ယကတဲလၢ KTLA အပှၤတဖၣ်န့ၣ် က့ၤမၤဟးဂီၤဝဲဒၣ် KTLA အမံၤတဂ့ၤ, က့ၤမၤဟးဂီၤဝဲဒၣ် KTLA အလၤကပီၤတဂ့ၤ, တလီၤဆီသုက့ၤမၤဟးဂီၤ သုက့ၤမၤဟီၣ်ကၢ်ဂ့ၤ သုကစၢ်တၢ်ကရၢကရိဘၣ်. ခီပညီန့ၣ် သု ပၢပၢၢ်သီထူတံၢ်ယီၢ်တံၢ် KNU ခိၣ်နၢ် KNU တၢ်ကရၢကရိဝံၤလီၤဒီး သုတၢ်ကရၢကရိတလဲလဲ သုက့ၤတဲဟီၣ်ကၢ်သံအီၤယဲန့ၣ် တပ့ၢ်ဘၣ်နီၤ. ဘၣ်မနုၤလၢယအဲၣ်ဒိးတဲလၢအဝဲဒ်လဲၣ်န့ၣ် ခီပညီန့ၣ် တမ့ၢ်လၢအဝဲက့ၤ ပၢပၢၢ်သီ KTLA တမ့ၢ်ဘၣ်နီၤ. နတၢ်လၢယအဲၣ်ဒိးတဲန့ၣ် အဝဲ တၢ်လၢကၠီသ့ Facebook န့ၣ် ထီဘိန့ၣ် အဝဲ ဟ့ၣ်ဂံၢ်ဘါ KTLA လဲၤလိၤလီၤ. တၢ်ဒုးတခါတခါန့ၣ် KNLA ဒုးတၢ်မ့ၢ် အဝဲမၤဝဲဒၣ် KTLA ဒုးအီၤန့ၣ် အဝဲလီၤဟီၣ်ကၢ်သံမး. အဃိဖဲန့ၣ်တကျါ တၢ်လၢယအဲၣ်ဒိးပာ်သူၣ်ပာ်သးန့ၣ် နဆီၣ်လီၤကွၢ်ဘၣ် လၢကၠီသ့ Facebook န့ၣ် ကွဲးလီၤဝဲဒၣ်လၢ အဝဲ သ့ၣ်ဆၣ်စခါနီၤ, သ့ၣ်ဆၣ်စခါလၢသုးက့သၢလဲၤထီၣ်န့ၢ်ဝဲဒၣ် အဝဲစခါတဖျၢၣ်န့ၣ်, ခီပညီန့ၣ် သုးက့သၢတၢ်လီၢ်လၢအဝဲသ့ၣ်ဆၣ်စခါန့ၣ် အဝဲပှၤလဲၤထီၣ်တၢ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ် သုးရ့ၣ် 8, သုးရ့ၣ် 9 ဒီး KNDO အသုးရ့ၣ် 3 ဖဲလဲၤထီၣ်ဝဲဒၣ်လါအီကူး 31 သီ ဂီၤခီ 5 နၣ်ရံၣ်, ဒီးဖဲလါစဲးပထ့ဘၢၣ် အဝဲန့ၣ် 1 သီ 5 နၣ်ရံၣ်မံးနံး 30 ဟါခီတကပၤန့ၣ် ပထံၣ်အီၤလၢပသုးက့သၢ သိၣ်ဒူဖိသ့ၣ်တဖၣ် ဒီးသုးပာ်ဖှိၣ်လၢအမ့ၢ်ဝဲဒၣ် PDF ဖိတနီၤ ပၣ်ဃုာ်ဒီး မၤန့ၢ်ဝဲဒၣ် ဝဲန့ၣ် ဒုၣ်ဒါအသုးစခါ သ့ၣ်ဆၣ်တီၤစခါန့ၣ် လၢတၢ်ကီတၢ်ခဲပူၤန့ၣ်လီၤ. ဘၣ်မနုၤပတဲတၢ်ကီတၢ်ခဲပူၤလဲၣ် တမ့ၢ်တနံၣ်လၢ တၢ်ဘျ့ဘျ့ဆှီဆှီဘၣ်. ခီဖျိလၢတၢ်ထီၣ်ဝဲဒၣ်စခါတဖျၢၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲ မ့ၢ်လၢအခီၣ်ချ့သုးနီၤ ခလရ နီၤ ခြေလျင်တပ်ရင်း ပကိးဒၣ်နီၤ အ 439 သ့ၣ်တဖၣ်ခးကၠိဝဲ 120 မမ ဝဲန့ၣ် 150 မမ ဝဲန့ၣ် လၢအဝဲန့ၣ် howitzer တၢ် howitzer ကျိဖးဒိၣ်လၢခးကၠူကၠူကၠူန့ၣ်ဒ်ဧါနီၤ, ဒီးကျိဖးဒိၣ်သ့ၣ်တဖၣ်မ့ၢ်ဂ့ၤ, လၢအအိၣ်လၢကၠီၣ်ယလၢၢ်ဒိၣ်အီၤဘၣ် ကၠီၣ်ကံ ဟီတကပၤ လၢအဝဲန့ၣ် ခီၣ်ချ့သုးရ့ၣ်လၢ 60 ခးစ့ၢ်ကီး ခးကၠိစ့ၢ်ကီးဒီး 120 မမ ဒီးကဘၣ်ဟဲခးလၢကဘီယူၤသ့ၣ်တဖၣ်စ့ၢ်ကီး, တၢ်လၢပတဲန့ၣ် ဒ်သိးဒီး သ့ၣ်ဆၣ်စခါတဖျၢၣ်ကလီၤအီၤန့ၣ် ပ ပထံၣ်ဘၣ်လၢသုးက့သၢသိၣ်ဒူသ့ၣ်တဖၣ်ဂုာ်ကျဲးစၢးဝဲလၢအဂ့ၤကတၢၢ်, ဘၣ်ဆၣ်နာ်က့ဒီး လၢတၢ်သးတမံၤအပူၤ ပထံၣ်ဘၣ်နၢ်ဟူဘၣ်ဝဲဒၣ်လၢပသုးက့သၢ သိၣ်ဒူဖိသ့ၣ်တဖၣ် ဘၣ်ဟ့ၣ်အသးဝဲဒၣ်ခံဂၤ လၢအဝဲန့ၣ် ပှၤကလုာ်အီၤလၢထံကီၢ်အဂီၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့ဒီး လၢတၢ်သးခုတခါဟီဒ်န့ၣ် ပသ့ၣ်ညါဝဲဒၣ်လၢ ဒုၣ်ဒါသုးမီၤစိရိၤသ့ၣ်တဖၣ် အစုကဝဲၤသ့ၣ်တဖၣ်န့ၣ် စုကဝဲၤဒိၣ် စုကဝဲၤဆံး ပၣ်ဃုာ်ဒီးစဲးလးသ့ၣ်တဖၣ် ပၣ်ဃုာ်ဒီးအဝဲန့ၣ် အဝဲ စုကဝဲၤလၢဒ်သိးလၢ ဒီးပှၤသူဝဲဒၣ်လၢ commando အဝဲသူဝဲဒၣ်လၢခးလၢအယံၤသ့ၣ်တဖၣ်နီၤ, ဒ်သိးဒီး sniper ဖိစၢ်န့ၣ် ခီပညီန့ၣ် စုကဝဲၤဒိၣ်ဆံးနံၣ်ဝဲဒၣ် 15 ခိၣ် 19 ခိၣ်ညါ, ဒီးအဝဲတၢ်ထီၣ်မၤန့ၢ်တဘျီညါဝဲန့ၣ် လၢသုးက့သၢသ့ၣ်တဖၣ်န့ၣ် ဘၣ်ဂုာ်ကျဲးစၢးဝဲဒၣ် လၢတၢ်ကီတၢ်ခဲအပူၤဒီး အဝဲန့ၣ် မၤန့ၢ်ဝဲဒၣ် ခီမတသီလီၤတဲာ်လၢတနံၤတနၤညါနီၤ, ဘၣ်လဲၣ်န့ၣ် လၢတၢ်အဝဲလါအီကူး 31 သီ အဝဲန့ၣ် ဂီၤခီ 5 နၣ်ရံၣ်, ဂီၤခီစ့ၢ်ကီး 5 နၣ်ရံၣ်စ့ၢ်ကီး ခးခးခးဒီနံၤကျၢၤ ဒီနံၤကျၢၤ ဒီနၤကျၢၤမးတကးဘၣ်လၢ September 1 သီ ဟါခီ 5 နၣ်ရံၣ်မးဒီး မ့ၢ်လၢပှၤသ့ၣ်တဖၣ်န့ၣ်ထွဲလီၤ, ယဲၢ်နီၤ, နာ်က့အပှၤသ့ၣ်တဖၣ်ဒီး ပသ့ၣ်ညါဒီး ဒ်ဘၣ်ဒိဘၣ်ထံးအိၣ်ဝဲဒၣ်ဖးအါစ့ၢ်ကီးညါ, အပှၤသ့ၣ်တဖၣ်န့ၣ် ဘၣ်ဒိအိၣ်လၢအဂၤလၢအဆံဘျဲၣ်ညါ, အသံန့ၣ်အိၣ်လၢအဂၤလၢအဆံဘျဲၣ်စ့ၢ်ကီးလီၤ. တၢ်မၤန့ၢ်စုကဝဲၤသ့ၣ်တဖၣ်လၢ 19 ခိၣ်, အဃိန့ၣ်ဖးညါ, ဖဲန့ၣ်အကျါဒီး လီၤဟီၣ်စးဒီး လီၤမဲာ်စးဒီး လီၤတလီၤဆီဒီးက့ၤမၤဟးဂီၤဝဲဒၣ်အကစၢ် တၢ်ကရၢကရိဘၣ်နီၤ. တၢ်လၢအဘၣ်လဲၣ်န့ၣ် အဝဲထံၣ်ဝဲဒၣ်ကၠီၤသ့ကွဲးလီၤဝဲဒၣ်လၢ အဝဲန့ၣ် KNLA နီၤ, KNU တၢ်တီခိၣ်ရိၣ်မဲဖီလာ် KNLA ဒီး KTLA ထီၣ်မၤန့ၢ်ဝဲဒၣ်သ့ၣ်ဆၣ်စခါတဲဝဲဒၣ်နီၤ, ဟီၣ်စးသံဧါ, ဝဲတလီၤတၢ်ထွံၣ်ယီၢ်ဘၢထီၣ်ခီၣ်အလီၢ်န့ၣ် မၤလၢမၤလၢန့ၣ် မုၢ်တနံၤတၢ်မ့ၢ်တၢ်တီဖျါထီၣ်မး, ဝဲပဘၣ်တဲမး ခီမ့ၢ်န့ၣ် ပမ့ၢ်အဲၣ်ဒိးလၢပ KTLA အလၤကပီၤသုတဟးဂီၤဘၣ်န့ၣ် ပတဘၣ်မၤယဲန့ၣ်ဘၣ်, ပှၤထီၣ်ဒုးဝဲန့ၣ် သုမ့ၢ်တပာ်ဘၣ်န့ၣ် တဲယိယိပတပာ်ဘၣ်ယဲန့ၣ် သုမံၤတဟးဂီၤဘၣ်. တပာ်ဘၣ်လဲၤတဲသိးပာ်လိၤလိၤ တပာ်လိၤလိၤ ဖဲကျါန့ၣ် ပပာ်က့ၤ ပပှၤပာ်က့ၤ ပ KTLA ပာ်က့ၤတၢ်ဒုးဖဲန့ၣ် ပပာ်က့ၤ ဟးတဲဟီၣ်စးသံဒၣ်ယဲန့ၣ် မ့ၢ်တၢ်တခါလၢသုက့ၤမၤဟီၣ်စးဝဲဒၣ်သုလၤသုကပီၤလီၤ. တၢ်ဒုးတဘျုးတီၤလၢ KTLA တဖၣ်န့ၣ် အဝဲသ့ၣ်အပှၤသ့ၣ်တဖၣ်န့ၣ် အဲၣ်ဒိးတဲဂ့ၤဝဲဒၣ် မ့မ့ၢ်အဆီၣ်ထွဲထီၣ်သ့ၣ်တဖၣ် တၢ်ထီၣ်ဒုးတခါတခါန့ၣ် တၢ်မၤနၢၤ ဒီးတိၢ်ဒီးဆီတအိၣ်ဘၣ်လီၤ. အဲၣ်ဒိးဆဲးကၠွါသး ဆဲးကၠွါသးဟီဒီး KNU သုးတပာ်ဝဲတသ့ကဒီး ဘၣ်ဆါအီၤဒီးပှၤမံၤဒီးဆီဒီး မ့ၢ်အီၣ်ပျၢ်စၣ်တီ အဃိသတးန့ၣ်ဒီး အဝဲမၤသုးက့သၢ သုးက့သၢတဲပှၤစဲးစဲးဖိလံဒီး ဝဲပသုးက့သၢန့ၣ် BGF တအိၣ်ဘၣ်, DKBA တအိၣ်ဘၣ်, KTLA တအိၣ်ဘၣ်, အိၣ်ထဲတမံၤလီၤ. လၢပ KNU တၢ်တီခိၣ်ရိၣ်မဲဖီလာ် ပအိၣ်ဝဲဒၣ်လၢ KNLA ဒီး KNDO န့ၣ်လီၤ. ဘၣ်ဆၣ်ဒီး လၢတၢ်တီခိၣ်ရိၣ်မဲ လၢပအိၣ်လၢပတၢ်တီခိၣ်ရိၣ်မဲဖီလာ် တၢ်မၤသကိးအကျါ ပၣ်စ့ၢ်ကီးဒီး PDF သုးအိၣ်ဝဲတနီၤစ့ၢ်ကီးန့ၣ်လီၤ. စ့စဲလီၤ အိၣ်ယဲလီၤ. မ့ၢ်ဘၣ်ဃးလၢသုးက့သၢဟီၣ်ကဝီၤဒၣ် KTLA န့ၣ် လဲၤဃုကမူၣ်အခီၣ်လီၢ်ခီၣ်ယီၢ် မ့ၢ်အကလၤ မ့ၢ်မနုၤလၢနတဃုတမံၤဘၣ်တဘၣ်ဘၣ်နီၤ. အဃိသတးလၢယတဲန့ၣ် တၢ်လီၢ်တခါတခါန့ၣ် အဝဲ နဟးလံၣ်အီၤဝဲဒၣ်လၢသုး မ့မ့ၢ်လၢကီၢ်ဆၢဟီတပၤတဘၣ်သ့ၣ်ကနံၣ်န့ၣ်မး, ကီၢ်ဆၢဒီးအပှၤအိၣ်ဝဲတစဲးန့ၣ် မ့ၢ်လၢမုၢ်နုာ်တဂၤ မုၢ်ထီၣ်တဂၤဒီး အိၣ်ဝဲ အိၣ်ဝဲပူၤတီၤပူၤတီၤဒီး အဝဲလဲၤလံၣ်ဝဲတဘၢဘၣ်န့ၣ် လဲၤလံၣ်ဝဲနံၣ်ဆူၣ်ဝဲဒၣ်လၢသုးက့သၢဟီၣ်ကဝီၤလီၤ ထွံၣ်သံဝဲ, သုးက့သၢန့ၣ်လဲၤဃု KTLA ဘၣ်ဘၣ်, အဝဲလဲၤတဲလီၤန့ၣ် လၢသုးက့သၢပှၤ လၢသိၣ်ဒူသ့ၣ်တဖၣ်လၢဘၣ်ဂုာ်တၢ်စဲးဘၣ်ထီၣ်ဒုးထီၣ်ယၤသ့ၣ်တဖၣ်န့ၣ် သးကိၢ်ဒီး ပှံၢ်ဒီးဖးဒိၣ်ညါ, ယဲန့ၣ် အဃိသတးန့ၣ် သုးတၢ်ဒုးတနီၤစ့ၢ်ကီးန့ၣ်ကဲလီၤ. အဝဲသ့ၣ်မၤလိာ်န့ၣ် အဝဲတုၤလၢပှၤထီၣ်ဒုးမတၤဝံၤလီၤ အဝဲမံၤဖျါလၢ KTLA ထီၣ်ဒုးတၢ်ဟီ, အကီၢ်ချၢမၤစၢၤက့လဲၤလိာ်ယဲၢ်မ့ၢ်ဒံးဧါ, မ့ၢ်လၢ KNU အသုး ထီၣ်မၤန့ၢ်ဒၣ်ပှၤကီၢ်ချၢလီၤဂာ် လၢတၢ်တဘၣ်ဆဲးဒီးအီၤဘၣ်ဒီး, အဃိသတးန့ၣ် တၢ်ယက့ၤကွၢ်တကပၤန့ၣ် တ fair ဘၣ်ကီးလီၤဝဲတဲဒၣ်နီၤ, မျှတမှု တအိၣ်ဘၣ်. အဃိသတးန့ၣ် ပလိၣ်ဖးယံာ်ကံလံနီၤ, တၢ်လၢဘၣ်ဟဲဆီၣ်ထွဲန့ၣ် တဟဲဆီၣ်ထွဲဘၣ်, တၢ်လၢဘၣ်ဆီၣ်ထွဲဘၣ်လဲၤဆီၣ်ထွဲ, တၢ်န့ၣ်တၢ်ဖးကွၢ်ကညါ တလီၤဆီဒီးပှၤတဲပှၤမၢ လဲၤပီဒီးပှၤမၢ န့ၣ် မၢပှၤပှၤခံ, လဲၤပီဒီးပှၤပျုၢ်ဒီးပျုၢ်ပှၤပှၤခံ, လၢပှၤဂ့ၤအီၤဒ်စံးကတိၤလၤကပီၤဝဲဘၣ်. န့ၣ် အဃိသတးဒီး ယကကွၢ်လၢကၠီၤသ့အကွဲးလၢ Facebook ခါန့ၣ် ပှၤဝဲဟ့ၣ်ဂံၢ်ဘါ KTLA သကိး ဟ့ၣ်ဂံၢ်ဘါန့ၣ် ပကဲလီၤ တၢ်လၢပအဲၣ်ဒိးတဲန့ၣ် တၢ်ဘၣ်ဟ့ၣ်ဂံၢ်ဘါလၢတၢ်မ့ၢ်တၢ်တီ, နမၤလၢ KNLA ထီၣ်ဒုးယီၣ်လဲလိာ် ဘၣ်သံပၠး ဘၣ်ဟ့ၣ်လီၤပၠးသးလၢပှၤကလုာ်အဂီၢ်ပၠးဒီး အဝဲအဲၣ်ဒိးဆါပၠးဒီး KTLA အမံၤလၢ တၢ်ဒုးဝဲန့ၣ် ပ KTLA ဘၣ်ထွဲက့ၤနၤ, က့မ့ၢ်န့ၣ် လၢ ခီပညီနမၤဟီၣ်ကၢ်လီၤဒါဂ့ၤ သုတၢ်ကရၢကရိအမံၤသၣ်တဂ့ၤ, သုမၤယဲန့ၣ် သုအိၣ်လၢဟီၣ်ကၢ်သံလၢဟီၣ်ခိၣ်ဒီတဖျၢၣ်လၢ ပှၤအါဂၤမဲာ်ညါန့ၣ် ပှၤဘၣ်တၢ်ဒုးဒွဲၣ်စံးအၢလၢ တနာ်တဲတသ့တဲတဘၣ်လၢၤဘၣ်ပတီၢ်န့ၣ် အဃိသတးမၤဒ်န့ၣ်တဂ့ၤ, တၢ်လၢတဲန့ၣ် အဃိသတးတၢ်လၢ KTLA တဲန့ၣ် ပ KTLA ဒီး မၤဟးဂီၤဝဲဒၣ် KTLA အမံၤသၣ်တဂ့ၤမ့ၢ်ယဲဒၣ်, အဃိသတးန့ၣ် တၢ်ထီၣ်ဒုးတခါခါ နမၤမ့ၢ်န့ၢ်ဘၣ်န့ၣ် တဲလၢတန့ၢ်ဘၣ်န့ၣ် တပာ်ဘၣ်တဲပာ်ဘၣ်န့ၣ် နလၤကပီၤထးဂီၤဘၣ်, တပာ်ဘၣ်တဲလၢပာ်ဒ်သိးပှၤဒ်သိးပမိၢ်ပၢ်တဲလီၤ ထွံၣ်လဲၤယီၢ်ဘၢ ထီၣ်ခီၣ်လီၢ်န့ၣ် ထီၣ်ယၢၢ်ထီၣ်သူၣ်ဘုလဲၤလၢမိၢ်ပၢ်တဲဝဲတၢ်လၢပျၢၤညါဒၣ်ဧါ, တုၤလၢထီၣ်သူၣ်ဘိကဝံၤလီၤမး ထွံၣ်ဒ်န့ၣ်လဲၤ ပာ်သ့ၣ်လၢပှၤသူၣ်ဘုအလီၢ်န့ၣ် ပျံၤပျံၤပျံၤလဲၤယီၢ်လီၤ ပာ်သ့ၣ်ဒီးဖျါထဲ ထွံၣ်ခီၣ်လီၢ်လဲၤလဲၤလီၤ တၢ်ဝဲတဲထီၣ်န့ၣ် တဖံးဒၣ်န့ၣ် တမၤတၢ်ဘၣ်န့ၣ် သူၣ်ဘုဘၣ်, ပှၤတဲတၢ်ထီၣ်သူၣ်လဲၤလိၤလၢဘၣ်ဃးလၢထွံၣ်နၤသံဒုး တုၤလၢပှၤသူၣ်ဘုဘိကဝံၤလီၤမး လဲၤယီၢ်ဒ်ဝဲက့ၤကွၢ်လီၤဒီး ထီၣ်တဲလၢသးသူၣ်နီၤ ပှၤတနာ်အီၤ နာ်သ့ၣ်ဧါလၢယကွၢ်မထံမီၢ်အံၤ နခီၣ်လီၢ် နမၤနခီၣ်လီၢ်ဘၣ်ဖျါလၢ ဖျါမ့ၢ်လၢထွံၣ်ခီၣ်လီၢ်လဲၤလဲၤမ့ၢ်န့ၣ် ယဲဒၣ်ဧါ, ဘၣ်ဃးလၢထွံၣ်အီၤတလဲၤသူၣ်ဘုနီၢ်ထံ ထွံၣ်အယီၢ်ဘၢပှၤခီၣ်လီၢ်လဲၤဒီး အဃိသုတဘၣ်မ့ၢ်ဝဲဒ်န့ၣ်တဂ့ၤန့ၣ် အဝဲန့ၣ် မ့ၢ်တၢ်အံၤတၢ် ဟ့ၣ်ကူၣ်ဟ့ၣ်ဖးသု လၢတၢ်အဲၣ်တၢ်ကွံန့ၣ်လီၤ. အဃိသတးမၤဟီၣ်ကၢ်ဂ့ၤဂီၢ်ဒီး သုမံၤသုသၣ်သုလၤကပီၤတဂ့ၤ, မၤဟီၣ်ကၢ်ဂ့ၤသုခိၣ်သုနၢ်လၤကပီၤတဂ့ၤ, မၤဟီၣ်ကၢ်ဝဲဒၣ်သုတၢ်ကရၢကရိတဂ့ၤ, လၢတၢ်ဒုးတၢ်ယၤအကျါန့ၣ်ဒီး သုမၤမ့ၢ်တန့ၢ်ဘၣ် အိၣ်လၢတန့ၢ်ဘၣ်ကျိာ် တလံၣ်အီၤလီအီၤဒီး ပှၤဆီၣ်ထွဲသုဒီး ဆီၣ်ထွဲတၢ်ဆါဝဲ, မ့ၢ်လၢပ KNDO KNLA လၢအိၣ်လၢပကရၢမိၢ်ပှၢ်တၢ်တီခိၣ်ရိၣ်မဲဖးတၢ်သ့ၣ်တဖၣ်န့ၣ် တၢ်ဆီၣ်ထွဲမ့ၢ်တအိၣ်ဘၣ်ဒၣ်နာ်က့ဂ့ၤ ပကမၤတၢ်ဆါဝဲ, ဟဲယီၢ်ဘၢခီၣ်လီၢ်အရ့ၣ် ခဲခါန့ၣ် နယီၢ်ဘၢန့ၣ် အဝဲတဘၢဘၣ်, အဃိသတးန့ၣ် ကဲထီၣ်လၢသုလၤကပီၤ သုကစၢ်မ့ၢ်က့ၤမၤဟးဂီၤဂ့ၤလီၤန့ၣ် အဝဲန့ၣ်မ့ၢ်တၢ်ဒုးသ့ၣ်ညါသုလၢ တၢ်အဲၣ်ကွံတၢ်ကွံန့ၣ်လီၤ. တၢ်မၤသုထံၣ်ယၤမ့ၢ်တလိၤဝဲ ယမၤတဘၣ်ဘၣ်, ဘၣ်လၢယက့ၤကွၢ်ဝဲဒၣ်န့ၣ် တတြၢၢ်လၢသုမၤဒ်န့ၣ်ဘၣ်မး, သုမ့ၢ်ကညီ သုမ့ၢ်အီၣ်မ့ၤဝါန့ၣ် သုဘၣ်မၤဒ်န့ၣ်ဘၣ်. အသမူသကိးကၠီၤသ့န့ၣ် အသမူသကိးယက့ၤဆဲးကွၢ်န့ၣ် အိၣ်ထဲ KTLA လဲၤလဲၤလီၤ. ဃိသုကဒဲကဒဲအီၤဒီး သုက့ၤကွၢ်သိၣ်အသးသ့ၣ်, သုခိၣ်သုနၢ်မနုၤက့ၤကွၢ်သိၣ်အသးသ့ၣ်, သုလိၣ်မဲာ်ဆှးဘၣ်. လၢသုတၢ်ဒုးတၢ်ယၤ သုမၤနၢၤတၢ်န့ၢ်ဘၣ်ဒၣ် သုတလိၣ်မဲာ်ဆှးဘၣ်, သုတၢ်မုၢ်လၢ်လၢသုကဒုးလီၤပှီၢ်ပယီၤသုးမီၤစိရိၤလီၤ. အဃိသတးန့ၣ် ပနၢ်ပၢၢ်ကၠီၤသု, တၢ်ဂံၢ်တၢ်ဘါတအိၣ်ဒံးဘၣ်ခါန့ၣ် တဘျီမ့ၢ်တဘျီန့ၣ်ဘၣ်သ့ၣ် သုမၤကန့ၢ်ပ ပြဿနာတအိၣ်ဘၣ်, တမ့ၢ်တၢ်ဂ့ၢ်ကီဘၣ်. သုမၤန့ၢ်ပသ့, လၢသုမၤတန့ၢ်ဘၣ်ဆၢကတီၢ်န့ၣ် ဟးမၤဒီးထွံၣ်ယီၢ်ဘၢထီၣ်ခီၣ်လီၢ်တဂ့ၤ, ဝဲန့ၣ်လီၤဟီၣ်ကၢ်သံဒိၣ်မးနီၤ, အဝဲန့ၣ်ယအဲၣ်ဒိးတဲဒ်န့ၣ်လီၤ. ပှဲၤပှဲၤလီၤ အိၣ်ဆူၣ်အိၣ်ချ့ တဲတိၢ်ခံတိၢ်လီၤနီၤ, ဘၣ်ဘၣ်လီၤ.